အိၣ်ဆူၣ်အိၣ်ချ့ကိးဂၤဒဲးဧါ, တနံၤညါအံၤန့ၣ် လါမ့ၤထီၣ်ဝဲဒၣ် 17 သီနီၤ, 2021 မ့ၢ်ဝဲဒၣ်နီၤ, အဝဲန့ၣ် Tuesday နီၤ, မ့ၢ်ဝဲဒၣ် Tuesday ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးယၤမူမူအ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်နီၤ ပကလဲၤဝဲဒၣ်နီၤ ကညီကျိာ်တၢ်ကစီၣ်လၢအမ့ၢ်ဝဲဒၣ်နီၤ တနံၤညါအံၤ တၢ်ကစီၣ်လီၤဆီသ့ၣ်တဖၣ်နီၤ. ဒီးအဆိကတၢၢ်န့ၣ်နီၤ အဲၣ်ဒိးဒုးသ့ၣ်ညါဒၣ်တၢ်ကစီၣ်ဘၣ်ဃးဝဲဒၣ်လၢနီၤ KIA တဖၣ်န့ၣ်နီၤ အဝဲသ့ၣ် နုာ်လီၤ ပတဲတၢ်လဲၣ် မၤဟးဂီၤဝဲဒၣ်နီၤ သိလ့ၣ်ဖးဒိၣ်လၢအတီဝဲဒၣ် သိလၢအဝဲန့ၣ်ပယီၤသုးအဂီၢ်နီၤ. အဃိန့ၣ် ယအဲၣ်ဒိးဟ့ၣ်ဒုးသ့ၣ်ညါဝဲဒၣ်နီၤ တၢ်ကစီၣ်ဝဲန့ၣ် ဘၣ်ဃးဝဲဒၣ် တၢ်ကစီၣ်ဝဲန့ၣ် ဒီးဖဲဖဲအံၤန့ၣ်နီၤ တၢ်ကစီၣ်လၢအဝဲန့ၣ် Myanmar Now ဒၣ်ဝဲနီၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်ဝဲအံၤလၢလၢပှဲၤပှဲၤဒ်အံၤနီၤ တဲဒၣ်လၢအဝဲန့ၣ် တရူးနီၤ တရူးကီၢ်ဆၢဖဲန့ၣ်န့ၣ် KIA ဒၣ်ဝဲန့ၣ်နီၤ မၤဟးဂီၤဝဲဒၣ်ပယီၤသုးအသိလ့ၣ်လၢအတီဝဲဒၣ် အဝဲန့ၣ် သိန့ၣ်မ့ၢ်နီၤ နွံခိၣ်အဃိန့ၣ်နီၤ သိမနုၤလဲၣ်အီၤဒ်န့ၣ် ပကကွၢ်ဒၣ်ဖဲအံၤနီၤ. ဒီးအဝဲန့ၣ် KIA ပှၤဘၣ်မူဘၣ်ဒါဒၣ်ဝဲန့ၣ်နီၤ ပာ်ဂၢၢ်ပာ်ကျၢၤဝဲဒၣ်တၢ်ကစီၣ်ဖဲ တၢ်ကစီၣ်တခါအံၤ ဒီးလၢလါမ့ၤ 17 သီနီၤ ဟါလီၤခီန့ၣ် လၢ ကွတ်ခိုင်မြို့နယ် ပြည်ထောင်စုလမ်းမကြီးပေါ်နီၤ ကျဲဖဲန့ၣ်န့ၣ် ပယီၤသုးအဝဲန့ၣ် အသိလ့ၣ်လၢအတီဝဲဒၣ်နီၤ အဝဲန့ၣ် သိဒၣ်ဝဲနီၤ သိဒၣ်ဝဲဃုခိၣ်န့ၣ်နီၤ အဝဲန့ၣ် KIA ဒၣ်ဝဲဒုးဝဲဒၣ်အီၤနီၤ. ဒီးလၢလါမ့ၤ 18 သီဂီၤခီဖဲန့ၣ်န့ၣ်နီၤ အဝဲဒုးကဒီးဝဲဒၣ်နီၤ အဂၤတခိၣ်နီၤ အဝဲန့ၣ် သိလ့ၣ်လၢအတီဝဲဒၣ်သိမ့ၢ်နီၤ ဆိကမိၣ်ကဘၣ်မ့ၢ်ဒၣ် စက်သုံးဆီ မ့ၢ်နီၤ သိလၢအဝဲန့ၣ် ဘၣ်တၢ်သူဝဲဒၣ်လၢ ပတဲတၢ်လဲၣ် စဲးဖီကဟၣ်သ့ၣ်တဖၣ်မ့ၢ်နီၤ ဘၣ်သ့ၣ်သ့ၣ်ကမ့ၢ်ဝဲဒၣ်နီၤ သိလၢအကသူဝဲဒၣ်လၢကဘီယူၤသ့ၣ်မတၤသ့ၣ်နီၤ. အဃိသတးန့ၣ် အဝဲတဲဒၣ်နီၤ မ့မ့ၢ်ဝဲဒၣ်လၢပှၤကမျၢၢ်အီၤဒ်န့ၣ် တဲဝဲဒၣ်လၢ အဝဲန့ၣ် သိလ့ၣ်ဖးဒိၣ်သ့ၣ်တဖၣ်န့ၣ် အတီဝဲဒၣ်နီၤ သိလၢအမ့ၢ်ဝဲဒၣ်တၢ်သူဝဲဒၣ်လၢစဲးဖီကဟၣ်အဂီၢ်နီၤ. ဒီးပှၤထၢတၢ်ကစီၣ်သ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်တဲဝဲဒၣ်ဒ်န့ၣ်နီၤ အဝဲန့ၣ် ဗိုလ်မှူးကြီးနော်ဘူ လၢအကဲဝဲဒၣ် ကချ့ၣ်သုးမုၢ်ဒိၣ်အပှၤဟ့ၣ်တၢ်ကစီၣ်ဒၣ်ဝဲတဲပျးဝဲဒၣ်နီၤ. ဒီးလၢဝ့ၢ် မြစ်ကြီးနား ခီၣ်ထံးနီၤ ပယီၤသုးအသိလ့ၣ်ဒၣ်ဝဲန့ၣ်နီၤ ဘၣ်တၢ်နုာ်လီၤဒုးဝဲဒၣ်အီၤမ့ၢ်နီၤ. ဒီးအဝဲန့ၣ် မ့ၢ် ပတဲတၢ်လဲၣ် မ့ၣ်အူအီၣ်ထီၣ်ဒၣ်မ့ၢ်နီၤ လၢအသိလ့ၣ်ဒၣ်ဝဲန့ၣ်နီၤ အဝဲသ့ၣ်နုာ်လီၤဒုးဒီးမၤဟးဂီၤဝဲနီၤ. အဃိသတးန့ၣ် တမ့ၢ်လၢအဝဲန့ၣ်မ့ၣ်အူအီၣ်ထီၣ်ဝဲဒၣ်သိခဲလၢာ်ခဲဆ့ဘၣ်နီၤ. ဆိကမိၣ်အဝဲသ့ၣ်ကမၤန့ၢ်ဝဲဒၣ်သိသ့ၣ်တဖၣ်ဧါနီၤ ဘၣ်သ့ၣ်သ့ၣ်ကစံၣ် ကသံကွံာ်ဝဲဒ်လဲၣ်အီၤဒ်န့ၣ် တသ့ၣ်ညါဘၣ်မ့ၢ်နီၤ. နာ်က့သ့ၣ် အဝဲသ့ၣ်နုာ်လီၤဒုးဝဲဒၣ်နီၤ. ဒီးဆူညါတခါအီၤဒ်န့ၣ်နီၤ တၢ်ကစီၣ်ဆူညါတခါအီၤဒ်န့ၣ် ခဲခဲအံၤန့ၣ်နီၤ ကီၢ်အမဲရကၤဒၣ်ဝဲနီၤ မၤဃံးထီၣ်ကဒီးဝဲဒၣ် ပယီၤသုးအဟံၣ်ဖိဃီဖိအဒူၣ်အထၢသ့ၣ်တဖၣ်နီၤ အဝဲန့ၣ် စီးပွားရေးပိတ်ဆို့မှု မ့ၢ်နီၤ မၤဃံးထီၣ်ဝဲဒၣ်အီၤလၢမုၢ်ကျိၤဝဲၤကွာ်တပၤ. ဒီးတၢ်ကစီၣ်ဝဲန့ၣ်နီၤ ပာ်ဖျါထီၣ်ဝဲဒၣ်လၢ Myanmar Now ဖဲအံၤန့ၣ်နီၤ တဲဒၣ်လၢ ပယီၤသုးခိၣ်သုးနၢ်နီၤ လၢအဟံးန့ၢ်ဒၣ်တၢ်စိကမီၤသ့ၣ်တဖၣ်အံၤနီၤ ဒီးအဒူၣ်အထၢသ့ၣ်တဖၣ်နီၤ ပှၤလၢအဘၣ်ထွဲဒီးသ့ၣ်တဖၣ်နီၤ အဝဲန့ၣ် ကီၢ်အမဲရကၤ အဝဲန့ၣ် ကျိၣ်စ့ဂ့ၢ်ဝီဒၣ်ဝဲနီၤ ဘဏ္ဍာရေးဝန်ကြီးဌာန ဒၣ်ဝဲနီၤ လၢအဘၣ်ဃးစ့ၢ်ကီးဝဲဒၣ်ဒီး နိုင်ငံရပ်ခြားပိုင်ဆိုင်မှု နီၤ ထံဂုၤကီၢ်ဂၤ အဝဲသ့ၣ်ပၢၤဃာ်ဒၣ်ထံဂုၤကီၢ်ဂၤအတၢ် ပတဲတၢ်လဲၣ် အကျိၣ်အစ့သ့ၣ်တဖၣ်မ့ၢ်နီၤ တနံၤညါအံၤန့ၣ်နီၤ အဝဲသ့ၣ် sanction ဝဲဒၣ်နီၤ ပယီၤသုးခိၣ်သုးနၢ်ဒူၣ်အထၢဂၤဒီးန့ၣ်နီၤ 16 ဂၤနီၤ sanction မၤဃံးထီၣ်ကဒီးဝဲဒၣ်နီၤ. ဒီးတဲဒၣ်လၢလါ February 1 သီနီၤ ပယီၤသုးဒၣ်ဝဲအံၤန့ၣ်နီၤ ဟံးန့ၢ်ဝဲဒၣ်တၢ်စိကမီၤဝံၤအလီၢ်ခံန့ၣ်နီၤ ကီၢ်အမဲရကၤဒၣ်ဝဲမၤဝဲဒၣ်နီၤ တၢ်မၤဃံးဝဲဒၣ်အဝဲသ့ၣ်န့ၣ် တပယူာ်ဃီနီၤ. ဒီးပယီၤသုးသ့ၣ်တဖၣ်အီၤဒ်န့ၣ်နီၤ အတၢ်မၤအၢမၤနးဝဲဒၣ် ပှၤကမျၢၢ်သ့ၣ်တဖၣ်မ့ၢ်ဂ့ၤနီၤ တၢ်မၤဟးဂီၤဝဲဒၣ် ပှၤဟီၣ်ခိၣ်ဖိအခွဲးအယာ်နီၤ လူ့အခွင့်အရေးချိုးဖောက်မှု မ့ၢ်ဂ့ၤသ့ၣ်တဖၣ်န့ၣ်နီၤ တပတုာ်ဘၣ်နီၤ. လၢကီၢ်ပယီၤပူၤန့ၣ်ခဲအံၤန့ၣ်နီၤ အဝဲသ့ၣ်စဲးဆီၣ်သနံးဝဲဒၣ်နီၤ ပှၤထံဖိကီၢ်ဖိလၢတၢ်န့ၣ်အဃိန့ၣ်နီၤ ကီၢ်အမဲရကၤဒၣ်ဝဲ အဝဲသ့ၣ်မၤကဒီးဝဲဒၣ်နီၤ စီးပွားရေးပိတ်ဆို့မှု နီၤ ပာ်ဃုာ်ဝဲဒၣ် ပဒိၣ်မန်းငြိမ်းမောင်နီၤ ပဒိၣ်မန်းငြိမ်းမောင် ဦးသိန်းညွန့် ဦးစိုင်းလုံစိုင်း ဦးခင်မောင်ဆွေနီၤ ပှၤသ့ၣ်တဖၣ်န့ၣ်နီၤ. အဃိသတးန့ၣ် ပှၤမံၤဖဲအံၤဒုးဒီဒူၣ် ဒီဒူၣ်ဝဲလဲၣ် ဒီဒူၣ်နီၤ. ဘၣ်ဆၣ်ဒီးမ့မ့ၢ်ဝဲဒၣ် ယသ့ၣ်ညါအီၤဒ်န့ၣ် သ့ၣ်ညါဒၣ်လၢအဝဲန့ၣ် ပ ပဒိၣ်မၤညံမီၢ်တဂၤနီၤ. အဃိသတးန့ၣ်လၢပှၤလၢတၢ်ပတုာ်ကွံာ် ပတဲတၢ်လၢအကျိၣ်စ့ဂ့ၢ်ဝီ တၢ်မၤဃံအကျါပာ်ဃုာ်ဝဲဒၣ်ပှၤသ့ၣ်တဖၣ်န့ၣ်နီၤ, ဒီးလၢအဂၤနီၤ, အဂၤန့ၣ်ပာ်ဃုာ်စ့ၢ်ကီးဝဲဒၣ်နီၤ, အပြည်ပြည်ဆိုင်ရာပူးပေါင်းဆောင်ရွက်ရေးဝန်ကြီးနီၤ, ဒ်သိးပယီၤသုးဒၣ်ဝဲန့ၣ်နီၤ ဟ့ၣ်လီၤဝဲဒၣ်မူဒါလၢအဝဲအကိတိာ်လၢကမၤသကိးတၢ်လၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီးနီၤ, အဝဲန့ၣ် ဒီးမူဒါခိၣ်သ့ၣ်တဖၣ်လၢအဝဲသ့ၣ်ထုးထီၣ်ဝဲစ့ၢ်ကီးနီၤ, အဝဲန့ၣ်ကီၢ်အမဲရကၤဒၣ်ဝဲနီၤ sanction စ့ၢ်ကီးဝဲဒၣ်ပှၤသ့ၣ်တဖၣ်န့ၣ်, ဒီးပှၤသ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်မတၤသ့ၣ်တဖၣ်လဲၣ်နီၤ, ဖဲအံၤန့ၣ် ယကပာ်ဖျါထီၣ်န့ၢ်ဝဲဒၣ်အမံၤလၢဖဲအံၤနီၤ, ကွၢ်စးထံၣ်မ့ၢ်အကတြီၢ်ကိးဂၤဒဲး, Okay နီၤ, အဝဲန့ၣ် မ့ၢ်ဝဲဒၣ်နီၤ ဦးကိုကိုလှိုင် နီၤ, တိုင်းရင်းသားရေးရာဝန်ကြီး ဦးစောထွန်းအောင်မြင့် နီၤ, နယ်စပ်ရေးရာဝန်ကြီး ဒုဗိုလ်ချုပ်ကြီးထွန်းထွန်းနော် နီၤ, ဗဟိုဘဏ်ဥက္ကဋ္ဌ ဦးသန်းငြိမ်း, စီးပွားရေးကူးသန်းဝန်ကြီး ဒေါက်တာပွင့်ဆန်း နီၤ. အဃိသတးန့ၣ် အဝဲသ့ၣ်န့ၣ်နီၤ, နကွၢ်စးကီၢ်ပယီၤန့ၣ် ခိၣ်နၢ်ပှၤလၢအအိၣ်ဒီးအလီၢ်အလၤသ့ၣ်တဖၣ်န့ၣ် မ့ၢ်ဝဲဒၣ်သုးပယီၤသုးလဲလဲလီၤနီၤ. အဃိန့ၣ် ပှၤသ့ၣ်တဖၣ်အံၤန့ၣ်နီၤ ဦးကိုကိုလှိုင် န့ၣ် အကဲဝဲဒၣ်ပှၤလၢအမၤသကိးတၢ်ဒီးထံဂုၤကီၢ်ဂၤနီၤ, လၢအဝဲန့ၣ်ပယီၤသုးဒၣ်ဝဲနီၤ ဟ့ၣ်အီၤတစိကမီၤမ့ၢ်နီၤ, ခန့်အပ် မ့ၢ်နီၤ. မ့ၢ်ဝံၤန့ၣ် တိုင်းရင်းသားရေးရာဝန်ကြီး နီၤ, ပှၤလၢအမၤသကိးတၢ်ဒီးကလုာ်ဒူၣ်ဂ့ၢ်ဝီသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်နီၤ ဦးစောထွန်းမြင့် နီၤ, ဦးစောထွန်းအောင်မြင့် နီၤ, မ့မ့ၢ်ဝဲဒၣ်လၢကီၢ်ဆၢနီၤ ဂ့ၢ်ဝီတပၤဒ်န့ၣ်နီၤ ဒုဗိုလ်ချုပ်ကြီးထွန်းထွန်းနော် နီၤ, ဘၣ်ဃးဝဲဒၣ်လၢ Central Bank နီၤ ဗဟိုဘဏ်အီၤဒ်န့ၣ် ဦးသန်းငြိမ်း, စီးပွားရေးကူးသန်းဝန်ကြီး နီၤ, မုၢ်ကျိၤဝဲၤကွာ်နီၤ, အဝဲန့ၣ် ဒေါက်တာပွင့်ဆန်း နီၤ, ဒီးအိၣ်ဒံးဝဲဒၣ်နီၤ, အိၣ်ဒံးဝဲဒၣ်လၢအဝဲန့ၣ် ခီနီၤ ယကမၤန့ၢ်သုအမံၤလၢဖဲအံၤ ဒီးအဂၤသ့ၣ်တဖၣ်နီၤ လၢအမ့ၢ်ဒၣ် ဘဏ္ဍာရေးနှင့်စက်မှုဝန်ကြီး ဦးဝင်းရှိန် နီၤ, ဒီးရွေးကောက်ပွဲကော်မရှင်ဥက္ကဋ္ဌ ဦးသိန်းစိုး, ကျန်းမာရေးဝန်ကြီး ဒေါက်တာသက်ခိုင်ဝင်း, သယံဇာတနှင့်သဘာဝပတ်ဝန်းကျင်ထိန်းသိမ်းရေးဝန်ကြီး ဦးခင်မောင်ရီ နီၤ. အဃိန့ၣ် ပှၤသ့ၣ်တဖၣ်လၢအဝဲသ့ၣ်ဟ့ၣ်စိဟ့ၣ်ကမီၤဟ့ၣ်မူဟ့ၣ်ဒါဝဲသ့ၣ်တဖၣ်စ့ၢ်ကီးနီၤ ကီၢ်အမဲရကၤဒၣ်ဝဲနီၤ sanction ဝဲဒၣ်ပှၤသ့ၣ်တဖၣ်န့ၣ်နီၤ. ဒီးလၢအဝဲန့ၣ်ပယီၤသုးအစုပူၤနီၤ အဝဲဘၣ်ဃးဝဲဒၣ်လၢကလံၤကျိနီၤ လေတပ်ကာကွယ်ရေးဦးစီးချုပ် နီၤ ပှၤလၢအဘၣ်မူဘၣ်ဒါလၢဟ့ၣ်လီၤတၢ်ကလုၢ်လၢကလဲၤခးလီၤဝဲဒၣ်နီၤ ပှၤ အဝဲန့ၣ်ကလုာ်ဒူၣ်မ့ၢ်ဂ့ၤနီၤ လဲၤခးလီၤဝဲဒၣ်တၢ်လၢပသုးက့ယဲၢ်မ့ၢ်ဂ့ၤ ဒီးလၢအဝဲန့ၣ် ကညီဟီၣ်ကဝီၤပူၤနီၤ လၢအမ့ၢ်ဝဲဒၣ်နီၤ ဗိုလ်ချုပ်ကြီးမောင်မောင်ကျော် နီၤ အဝဲသ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်ပှၤသ့ၣ်တဖၣ်လၢကီၢ်အမဲရကၤနီၤ မၤအါထီၣ်ဝဲဒၣ်လၢတၢ် sanction အီၤအကျါမ့ၢ်နီၤ မၤဃံဝဲဒၣ်အမုၢ်ကျိၤဝဲၤကွာ်နီၤ ဒီးတဲဒၣ်လၢ ဦးနေဝင်း အခေတ်နီၤ နေဝင်း အစိၤန့ၣ်နီၤ ကာကွယ်ရေးဦးစီးချုပ် ပှၤလၢအကဲဒၣ် ကာကွယ်ရေးဦးစီးချုပ် နီၤ အဝဲန့ၣ် ဗိုလ်ချုပ်ကြီးသူရကျော်ထင် အဖိခွါနီၤ ဒီးအဝဲန့ၣ် သူရကျော်ထင် အဝဲၤခွါ ဦးသန်းကျော် နီၤ ဦးသိန်းစိန် လၢဦးသိန်းစိန်အစုပူၤန့ၣ် အဝဲကဲစ့ၢ်ကီးဝဲဒၣ်နီၤ နိုင်ငံခြားရေးဝန်ကြီး နီၤ ဒီးအဟံၣ်ဖိဃီဖိအဒူၣ်အထၢသ့ၣ်တဖၣ်စ့ၢ်ကီးနီၤ တၢ် sanction စ့ၢ်ကီး. အဃိသတးန့ၣ်နီၤ ကီၢ်ပယီၤတဘ့ၣ်အံၤန့ၣ် နမ့ၢ်ကွၢ်ဝဲဒၣ်နီၤ ပှၤကဲဒိၣ်ကဲပှၢ် ပှၤလၢအအိၣ်ဒီးမုၢ်ကျိၤဝဲၤကွာ် ကိးမုၢ်နံၤဖးဒိၣ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်နီၤ ပယီၤသုးအဒူၣ်အထၢလဲလဲလီၤနီၤ. အဃိန့ၣ် အဝဲအံၤန့ၣ်နီၤ အမဲရကၤဒၣ်ဝဲနီၤ sanction အါထီၣ်ဝဲဒၣ်ပှၤသ့ၣ်တဖၣ်အံၤနီၤ မၤဃံအါထီၣ်ဝဲဒၣ်နီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တခါ ဒီးပလဲၤဒၣ်လၢတၢ်ကစီၣ်ဆူညါတခါနီၤ လၢအမ့ၢ်ဝဲဒၣ် တဲဒၣ်လၢကီၢ် India န့ၣ်နီၤ တောက်တဲ့မုန်တိုင်း နီၤ တဲဒၣ်တိတဲာ်ဝဲန့ၣ် ကလံၤမုၢ်လီၤအဃိန့ၣ်နီၤ လၢပီၣ်လဲၣ်ပူၤန့ၣ်နီၤ ပှၤဟးလီၤမၢ်ဝဲဒၣ်အဂၤ 90 နီၤ. ဒီးပကကွၢ်ဝဲဒၣ်တၢ်ကစီၣ်ဝဲန့ၣ်နီၤ ဒီးတၢ်ကစီၣ်ဝဲန့ၣ်တဲဒၣ်နီၤ လၢအဝဲန့ၣ် ကီၤလၤသူကီၢ်န့ၣ်နီၤ ကလံၤမုၢ်လၢအသဟီၣ်ဆူၣ်ဖးဒိၣ်လၢအကဲဝဲဒၣ်နီၤ အဝဲန့ၣ် တောက်တဲ့ဆိုင်ကလုန်း နီၤ ဆိုင်ကလုန်းမုန်တိုင်း နီၤ အူတၢ်အဃိန့ၣ်နီၤ လၢ Mumbai ဝ့ၢ်ဝဲန့ၣ် ပီၣ်လဲၣ်ကၢၢ်နံၤဖဲန့ၣ်န့ၣ်နီၤ လၢကဘီဖီခိၣ်ပှၤအဂၤ 90 ဒၣ်ဝဲနီၤ ဟးလီၤမၢ်နီၤ. အဃိသတးန့ၣ် မ့ၢ်အဖျိးကွံာ်လၢထံကျါနီၤ. ဒီးတၢ်ကစီၣ် ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢကဘီတဘ့ၣ်အဖီခိၣ်န့ၣ်နီၤ ပှၤပာ်ဝဲဒၣ် 270 နီၤ, 270 ဒီး 270 အကျါန့ၣ်နီၤ ပှၤလဲၤမၤစၢၤန့ၢ်ဝဲဒၣ် 177 ဂၤနီၤ, ဒီးမ့မ့ၢ်ဝဲဒၣ်အဂၤသ့ၣ်တဖၣ်န့ၣ်နီၤ ဘၣ်တၢ်ဟးဃုအီၤအဖၢမုၢ်နီၤ, အဃိသတးန့ၣ် လီၤတဲာ်လၢပီၣ်လဲၣ်ပူၤန့ၣ် ဃုကဘၣ်လၢာ်ဒ်အသ့ၣ်ညါဘၣ်နီၤ, အဃိသတးန့ၣ် တဲဒၣ်မ့မ့ၢ်အဂၤသ့ၣ်တဖၣ်န့ၣ် အဝဲသ့ၣ်ဟးဃုဝဲဒၣ်ဘၣ်ဖၢနီၤ. ဒ်န့ၣ်အသိးနီၤ ကဘီဖးဒိၣ်အဂၤသၢဘ့ၣ်လၢအတီဝဲဒၣ်ပှၤဂၤ 700 ဃၣ်ဃၣ်စ့ၢ်ကီးနီၤ, ခီဖျိလၢကလံၤမုၢ်အဃိန့ၣ်နီၤ လီၤထွံဝဲဒၣ်လၢပီၣ်လဲၣ်ပူၤနီၤ, ဒီးလီၤထွံဒၣ်လၢပီၣ်လဲၣ်ပူၤ ဒီးလၢအဝဲန့ၣ် ကီၢ်လၤသူအကီၢ်နီၤ လၢအဝဲန့ၣ်မုၢ်နုာ်ပီၣ်လဲၣ်ကၢၢ်နံၤသ့ၣ်တဖၣ်န့ၣ်နီၤ ခီဖျိလၢကလံၤမုၢ်တခါအံၤလီၤအဃိနီၤ တဲဒၣ်ထံသ့ၣ်တဖၣ်သ့ၣ်ထီၣ်ဝဲဒၣ်ဒိၣ်မးနီၤ, ဒီးအဝဲန့ၣ်ပှၤသံစ့ၢ်ကီးဝဲဒၣ်နီၤ 12 ဂၤထဲန့ၣ်ညါနီၤ, ဒီးတၢ်ဂီၤပာ်ဖျါထီၣ်ဝဲဒၣ်ဖဲဖဲအံၤန့ၣ်နီၤ ထံထီၣ်ဝဲဒၣ်နီၤ ဒီး bus န့ၣ်နီၤ ထံထီၣ်ဘၢဝဲဒၣ်တဝးဃၣ်ဃၣ်နီၤ, ဒီးပှၤဟးခီဝဲဒၣ်ကျဲမုၢ်ခိၣ်သ့ၣ်တဖၣ်န့ၣ်နီၤ ထံထီၣ်တုၤဝဲဒၣ်လၢအယီၤဒ့ထဲန့ၣ်ညါနီၤ, ဒီးအဝဲန့ၣ်ကလံၤမုၢ်မ့ၢ်လီၤန့ၣ် အဝဲကလံၤမုၢ်န့ၣ်ဟဲစိာ်ဝဲဒၣ်နီၤ မူခိၣ်ထံသ့ၣ်မတၤသ့ၣ်အါအါဂီၢ်ဂီၢ်လၢခိသူခိၣ်နီၤ, အဃိသတးန့ၣ် ကဲထီၣ်ဝဲဒၣ်လၢထံထီၣ်ဝဲဒၣ်လၢခိသူခိၣ်, ဒ်န့ၣ်အသိးနီၤ ကဘီလၢအတီဝဲဒၣ်နီၤ အဝဲန့ၣ် ပှၤလဲၤတၢ်ဖိနီၤ သၢဘ့ၣ်အဖီခိၣ်စ့ၢ်ကီးနီၤ အတဲဝဲဒၣ် ပှၤပျၢ်လီၤစ့ၢ်ကီးဝဲဒၣ် ကဘီလၢကလဲၤမၤစၢၤက့ၤဝဲဒၣ်အဝဲသ့ၣ်တဖၣ်နီၤ, ဒီး ကီၢ်လၤသူကီၢ်ဝဲအံၤန့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ကလံၤမုၢ်ဝဲဖးနးညါနီၤ သ့ၣ်တကူဝးတကူနီၤ, ဒီးလီၤတီၢ်ဝဲဒၣ်လၢသိလ့ၣ်အလိၤနီၤ, ဒီးဘံၣ်တူၢ်ဘံၣ်တၢ်နီၤ, အဃိန့ၣ်ကလံၤမုၢ်ဝဲအံၤန့ၣ်နီၤ အဝဲဟဲလၢအစးထီၣ်ဟးထီၣ်ဝဲဒၣ်လၢနီၤ ပီၣ်လဲၣ်အဆၢကတီၢ်န့ၣ် အဂံၢ်ဆူၣ်ဒိၣ်မးနီၤ, လၢ Monday န့ၣ်နီၤ အဝဲန့ၣ်စးထီၣ်ဟးထီၣ်လၢပီၣ်လဲၣ်န့ၣ် အဂံၢ်ဆူၣ်ဒိၣ်မးနီၤ, ဒီးတုၤလီၤဝဲဒၣ်လၢ Tuesday ဟါလီၤခီထဲန့ၣ်န့ၣ်နီၤ က့ၤလဲၤနုာ်လီၤဝဲဒၣ်လၢခိသူခိၣ်န့ၣ်နီၤ အဂံၢ်န့ၣ်နီၤ စၢ်လီၤဝဲဒၣ်ကယီကယီမ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢကီၢ်လၤသူကီၢ်န့ၣ်လီၤနီၤ. ဒီးတၢ်ကစီၣ်အဂၤတမံၤလၢအဘၣ်ဃးဝဲဒၣ်လၢထံဒိၣ်ကီၢ်လဲၢ်တၢ်ကစီၣ်န့ၣ်နီၤ ခဲခဲအံၤန့ၣ်နီၤ Turkish ထံကီၢ်နီၤ အကီၢ်ခိၣ်မ့ၢ်ဂ့ၤနီၤ, ဒီးအဝဲန့ၣ် Palestine အကီၢ်ခိၣ်မ့ၢ်ဂ့ၤနီၤ, ဒီးထံကီၢ်လၢအဆီၣ်ထွဲဝဲဒၣ် Palestine သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ပာ်ဝဲဒၣ်တၢ်ကမၣ်လၢ Joe Biden အလိၤနီၤ, တဲဒၣ်လၢ Joe Biden ဒၣ်ဝဲန့ၣ်နီၤ မ့ၢ်ဝဲဒၣ်ပှၤတဂၤလၢအစုဘၣ်အၢဒီးတၢ်သွံၣ် ဘၣ်မနုၤဃိလဲၣ်နီၤ, တဲဒၣ်လၢအဝဲဆီၣ်ထွဲမၤစၢၤဝဲဒၣ်အံၣ်စရ့လးလၢအခးလီၤဝဲဒၣ်နီၤ, အဝဲန့ၣ် အခးလီၤတၢ်လၢကဘီယူၤလၢ Gaza လၢပှၤကမျၢၢ်အိၣ်တၢ်လီၢ် ဒီးပှၤပလဲစသးဖိဒီးအဝဲန့ၣ်နီၤ သံဝဲဒၣ်န့ၣ်နီၤ ဘူးထီၣ်ဝဲဒၣ်လၢ 200 ဃၣ်ဃၣ်ညါ ဒီးတၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤအိၣ်ဝဲဒၣ်အါမးအဃိန့ၣ် တၢ်ပဲာ်ပဲာ်သီဝဲဒၣ်နီၤ, အဝဲန့ၣ် Joe Biden နီၤ အမဲရကၤကီၢ်ခိၣ် Joe Biden ဒၣ်ဝဲ, ဒီးအဝဲန့ၣ် ကီၢ်အမဲရကၤန့ၣ် ကဲဝဲဒၣ်အံၣ်စရ့လးအသိၣ်မှံၤမ့ၢ်နီၤ, အဃိန့ၣ်လၢတၢ်ကဲထီၣ်ဝဲအံၤန့ၣ်နီၤ ခိၣ်နၢ်သ့ၣ်တဖၣ် အဝဲသ့ၣ်တဖၣ်တဲဒၣ်လၢ ဃ့ထီၣ်ဝဲဒၣ်လၢ Palestine ဒီးအံၣ်စရ့လးနီၤ Hamas လၢအကဲဒၣ် Palestine အသုးဒီးအဝဲန့ၣ် အံၣ်စရ့လးကပတုာ်တၢ်ခးနာ်က့နီၤ, တပဲာ်ပဲာ်သီဝဲဒၣ်အံၣ်စရ့လးဘၣ်ဃးဒၣ်လၢတၢ်ခးလီၤဝဲဒၣ်တၢ်လၢကဘီယူၤနီၤ လၢအဝဲန့ၣ် Gaza တၢ်လီၢ်ဘၣ်နီၤ, ဒီးအဂၤန့ၣ်နီၤ တနံၤညါအံၤလၢကီၢ်အမဲရကၤနီၤ New York ဒၣ်ဝဲဖဲန့ၣ်န့ၣ်နီၤ ပှၤ protest စ့ၢ်ကီးဝဲဒၣ်တၢ်လၢအမ့ၢ်ဒၣ် Palestine ထံဖိကီၢ်ဖိသ့ၣ်တဖၣ်နီၤ, ဒီးအဝဲသ့ၣ်တဖၣ် protest တၢ် ဒီးအဝဲန့ၣ်ဃ့ထီၣ်ဒၣ်လၢ Free Palestine နီၤ, မၤပူၤဖျဲးဝဲဒၣ် Palestine နီၤ, လၢဖဲန့ၣ်အကျါန့ၣ် ပာ်ဃုာ်စ့ၢ်ကီးဝဲဒၣ်အမဲရကၤနီၤ model, top model လၢအမံၤမ့ၢ်ဒၣ် Gigi Hadid ဒၣ်ဝဲနီၤ, ဒီးအဝဲဒိတၢ်ဂ့ၤဒိၣ်မးနီၤ, အဝဲန့ၣ် model တဂၤန့ၣ် ဒီးအဝဲတဲဒၣ်လၢနီၤ အဝဲအပၢ်န့ၣ် အဝဲအပၢ်တမ့ၢ် အဝဲအဖုဖးဒိၣ်န့ၣ်နီၤ မ့ၢ်ဝဲဒၣ်နီၤ ပှၤ Palestine ဖိ, ဒီးဘၣ်တၢ်အဝဲန့ၣ်နီၢ်စံၣ်ထီၣ်လၢ အအိၣ်တၢ်ဆိးတၢ်လီၢ်, အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်ပှၤ immigrant တဂၤ ပှၤလၢအဟဲလီၤစၢၤလီၤသွဲၣ်ဒၣ်ဒီး Palestine တဂၤဒီး အဝဲန့ၣ် Palestine အတၢ်တူၢ်ဘၣ်န့ၣ် အတဲဒၣ်လၢအဝဲဆၢထၢၣ်ဒၣ်လၢ Palestine တပၤနီၤ, ဒ်လဲၣ်ဂ့ၤ တၢ်အိၣ်သးခဲအံၤန့ၣ် န debate ဒၣ်သ့ဘၣ်မနုၤဃိလဲၣ်နီၤ, Palestine Hamas တပၤန့ၣ် ခးလီၤဆိဝဲဒၣ် rocket သ့ၣ်တဖၣ်လၢအံၣ်စရ့လးအိၣ်တၢ်လီၢ်နီၤ, အဃိန့ၣ် အံၣ်စရ့လးဒ်န့ၣ် လဲၤသဒါက့ၤဝဲဒၣ်လၢကဘီယူၤနီၤ, ခးလီၤက့ၤတၢ်လၢကဘီယူၤ, ဘၣ်ဆၣ်ဒီးတၢ်ကဲထီၣ်အခီၣ်ထံးန့ၣ် ခီဖျိလၢပှၤ Palestine လၢအအိၣ်ဝဲဒၣ်လၢအံၣ်စရ့လးတၢ်ပၢတၢ်ပြးဖီလာ်သ့ၣ်တဖၣ် ဘၣ်တၢ်ဆီၣ်တံၢ်မၤနၢၤအဃိနီၤ တၢ်ကဲထီၣ်ဝဲဒၣ်ဒ်န့ၣ်နီၤ, ဒီး အဝဲအံၤန့ၣ်မ့ၢ်ဒၣ်တၢ်ကစီၣ်တဖၣ်နီၤ, ဒီးပကဒုးသ့ၣ်ညါဝဲဒၣ်နီၤ တၢ်ကစီၣ်ဆူညါတခါလၢအမ့ၢ်ဝဲဒၣ်နီၤ ပှၤကညီ အဝဲန့ၣ်တၢ်ကစီၣ်နီၤ ပကဟ့ၣ်ခီဟ့ၣ်နီၤတစဲးဒ်ပနၢ်ဟူအသိးနီၤ, ဒီးအဝဲတဟဲထီၣ်ဝဲဒၣ်လၢ ပဝဲပှၤကညီဒ်န့ၣ် ပတၢ်ကစီၣ်န့ၣ် အဂံၢ်စၢ်တစဲးနီၤ, အဂံၢ်စၢ်စံးတၢ်န့ၣ်နီၤ, ပမ့ၢ်နၢ်ဟူတၢ်ကစီၣ်သ့ၣ်န့ၣ်နီၤ, ပပာ်လီၤတဘူၣ်ဘၣ်. ဘၣ်မနုၤဃိလဲၣ် ပတသ့ၣ်ညါဝဲဒၣ်လၢမ့ၢ်ပခိၣ်နၢ်ပျဲပှၤတပျဲပှၤဧါ, ဒီးမ့ၢ်အကြၢးဧါတကြၢးဧါန့ၣ်နီၤ, တဘျီခီန့ၣ် ပပာ်လီၤကြီတဘူၣ်ဘၣ်. ဒီးခံမံၤတမံၤန့ၣ်နီၤ, ပှၤလၢအ verify နီၤ, ဒ်သိးမၤလီၤတံၢ်လီၤဆဲးဒၣ်လၢတၢ်ကစီၣ်ဝဲအံၤအမ့ၢ်အတီကန့ၣ်အီၤဒ်န့ၣ် တအိၣ်ဘၣ်အဃိန့ၣ် တဘျီတခီၣ်န့ၣ်နီၤ, ကဲထီၣ်ဝဲဒၣ်တၢ်ကီတၢ်ခဲဒိၣ်မးနီၤ. ဘၣ်ဆၣ်ဒီးပနၢ်ဟူဝဲဒၣ်နီၤ လၢအပူၤကွံာ်တနံၤန့ၣ်နီၤ, ပကညီသိၣ်ဒူနီၤ, သုးခိၣ်တဂၤန့ၣ်နီၤ, ဒုၣ်ဒါပယီၤဒီးဝဲခးသံအီၤနီၤ, လၢအဝဲကလဲၤထီၣ်ခးဝဲဒၣ်ပယီၤဒီးဟဲထီၣ်န့ၣ်နီၤ, ခးသံအီၤ ဒီးဟံးန့ၢ်ဝဲဒၣ်အကျိနီၤ, ဒီးတၢ်အိၣ်ဒီးအခဲလၢာ်ခဲဆ့ ဒီးတုၤဒၣ်လဲာ်လၢအစိာ်ဒၣ်လဲာ်နီၤ, ပတမၤန့ၢ်က့ၤဒံးဘၣ်နီၤ. အဃိသတးန့ၣ် မ့ၢ်ဝဲဒၣ်တၢ်လီၤသးအုးဒိၣ်မးလၢ ထွံၣ်စံၣ်ကၠီၣ်ဝဲဒၣ်နီၤ, ပသုးခိၣ်တဂၤနီၤ. အဃိန့ၣ်နီၤ, မ့ၢ်ဝဲဒၣ်တၢ်လီၤသးအုးဒီးတၢ်လီၤပှံၢ်သူၣ်ပှံၢ်သးဒိၣ်မး. ဒီးခဲအံၤန့ၣ် ယအဲၣ်ဒိးဟ့ၣ်ဒုးကနၣ်ဝဲဒၣ် ဘၣ်ဃးဝဲဒၣ်လၢ န့ၣ် တၢ်ကလုၢ်တခါလၢပှၤ share ဝဲဒၣ်နီၤ, ဘၣ်ဃးဝဲဒၣ်လၢ ဝဲန့ၣ် BGF သ့ၣ်တဖၣ် တၢ်မၢလီၤဝဲဒၣ်လၢအဝဲသ့ၣ်ကဟဲထီၣ်နီၤ, ဒုးတၢ်မ့ၢ်ဂ့ၤနီၤ, ဒီးဒ်သိးသုကကနၣ်မ့ၢ်နီၤ, သုကနၢ်ဟူအတဲဒၣ်ဒ်လဲၣ်ဒ်လဲၣ်, ဘၣ်သ့ၣ်သ့ၣ်သုကနၣ်ဝံၤလံ, ဘၣ်သ့ၣ်သ့ၣ်သုတကနၣ်ဒံးဘၣ်, ဘၣ်ဆၣ်ဒီးအဝဲန့ၣ် ပကနၣ်သကိးမ့ၢ်နီၤ. တဲဆါလီၤသးအီၤမး, တမ့ၢ်လၢပှၤတဲဆါအခိၣ်နၢ်တမ့ၢ်ဘၣ်, တမ့ၢ်ပှၤတဲဆါပကညီဖိနီတဂၤဘၣ်, တမ့ၢ်လၢ ပလိၣ်ဘၣ်တၢ်မ့ၢ်တၢ်တီဝံၤလီၤလၢ ပကညီကဒဲဒဲ ပကညီဖိကူၣ်လိာ်သးတဂ့ၤ ကၢ်သးတဂ့ၤမးနီၤ. ပကညီကဒဲဒဲ ပကညီဖိန့ၣ် ပဆၢမုၢ်လၢ်လၢအဲၣ်လိာ်သးနၢ်ပၢၢ်လိာ်သး နီၣ်တယၢ်လၢ်တဘ့ၣ်ဖၢလၢ်န့ၣ်ကိးဂၤဒဲးမးနီၤ. အဝဲတဂၤတဂၤဒီး မ့ၢ်နၢ်ဟူလၢယပုၢ်ဒ့ဖိတဂၤတဲလီၤတၢ်, အဝဲဒၣ်ဆိကမိၣ်ကမၣ်တနီတမံၤန့ၣ် တၢ်မ့ၢ်ပကဘၣ်နီၤဖးအီၤမးနီၤ. အဘၣ်တဘၣ်မ့ၢ်ဝဲဒၣ် ပလိၣ်ဘၣ်လၢတဂၤတဂၤနၢ်ပၢၢ်လိာ်သးမးနီၤ. အဝဲဒၣ်တၢ်မ့ၢ်တၢ်တခါအံၤမးနီၤ, အဝဲဒၣ်မ့ၢ်ကနၣ်ဒ်သိး အဝဲပပုၢ်ဒ့ဖိတဲတၢ်တခါအံၤ လီၤတံၢ်လီၤဆဲးဒိၣ်မးမးနီၤ. ပဆၢမုၢ်လၢ်တမ့ၢ်လၢပကတဲလၢအခိၣ်နၢ်ကိးဂၤဒဲးတမ့ၢ်ဘၣ်မးနီၤ, တၢ်အိၣ်လၢအဂ့ၤအိၣ်တနီၤ တဂ့ၤအိၣ်တနီၤမ့ၢ်ဧါနီၤ. တမ့ၢ်အတဲဆါခိၣ်နၢ်ဝဲ တၢ်မ့ၢ်လၢအမၤတယါ ပှၤတဲပျးအီၤဒီး အဝဲကစ့ပျးအံၤဝဲကဲကဲလီၤမးနီၤ ဒီပုၢ်ဒီဝဲၢ်နီၤ. Okay, အိၣ်ဆူၣ်အိၣ်ချ့ ဒ့အိၣ်နတဲလီၤန့ၣ်လံ. ဒ့အိၣ် ဝဲ တဲန့ၣ်လံဧါ. တဲန့ၣ်လံ တဲန့ၣ်လံလၢ နဘၣ်တူၢ်ဘၣ်ကီး နတဲပျးဒ်လၢ တဲန့ၣ်နီၤ အဝဲယကတဲတၢ်ခါဒီး တၢ်ကမၣ်အိၣ်ဒီးနသုလၢသီနီၢ်ကဲယၤနီၤ. အဝဲပကတဲဒိယၤလဲၣ် ဒ်သိးလၢ အဝဲ လၢလါဘဲထီၣ် အသီ 10 ဘျဲၣ်န့ၣ်မးနီၤ အဝဲပကတဲဒိယၤလဲၣ် အဝဲ မီၤဆံၣ်သူးနီၤ အဝဲမီၤဆံၣ်သူးလဲၤတိၢ်နီၣ်လဲၤကွဲးထူဝ့ လၢဖုမုၢ်ထူမးနီၤ လၢဖုဒိခိၣ်မးနီၤ. တၢ်သးဖဲဝၤတသ့ၣ်ညါနီတဂၤဘၣ်နီၤ ဝၤတသ့ၣ်ညါနီတဂၤဘၣ်ဒီး ပကတဲဒိယၤလဲၣ် တၢ်ရဲၣ်တၢ်ကျဲၤလၢအသုတီၢ်ပာ်ဝဲအခိၣ်တီခါန့ၣ် ဒ်သိးအဝဲတဲဝဲန့ၣ်လီၤ. အသုလဲၤထံၣ်လိာ်သးလၢ ကွဲးထူဝ့လၢဖုဒိခိၣ်န့ၣ် ဝၤတသ့ၣ်ညါနီတဂၤဘၣ်နီၤ. တၢ်သးလၢ ယီၤဖးန့ၣ် လဲၤပျၢ်အခံမး ယီၤဖးလဲၤပျၢ်အခံလီၤဒီး အသုတဲထီၣ်ဝဲတၢ်တခါန့ၣ် ဒ်သိးလၢ ဒ်သိးသုးက့ယဲၢ် ဒ်သိး သုးက့ယဲၢ်သုးခိၣ်န့ၣ် အသုတသ့ၣ်ညါဝဲဒံးဘၣ်. ပကတဲဒိယၤလဲၣ် သုးက့ယဲၢ်သုးခိၣ်န့ၣ် အဝဲ အ့တဲနၢ်ဟူလၢသုးက့ယဲၢ်သုးခိၣ်ဒီး သုးက့ယဲၢ်သုးခိၣ်ဒီး အဝဲအ့ဟဲထီၣ်လၢတမံၤလၢ် ဟဲထီၣ်လၢတၢ်တဂ့ၤတၢ်တဝါဒီး ပကတဲဒိယၤလဲၣ် အဝဲ တတဲဖျါဘၣ် ပတဲဒိယၤလဲၣ် ဝဲအ့ ဒ်သိးသုးက့ယဲၢ်သုးခိၣ်အ့ဖီၣ်သ့ၣ်န့ၣ်လီၤ ဒ်သိးဖုဒိခိၣ် ဒ်သိးကွဲးထူဝ့သ့ၣ်န့ၣ်နီၤ အဝဲဖု အဝဲပကတဲဒိယၤလဲၣ် အဝဲသုးက့ယဲၢ်သုးခိၣ်ဖီၣ်န့ၣ်လီၤ. တၢ်သးဖဲအသုလဲၤထံၣ်လိာ်သးခါန့ၣ် တၢ်လၢ ပိာ်မုၣ်ကၠီၤန့ၣ် အဝဲဒိၣ်ထံ အဝဲ ပိာ်မုၣ်ကၠီၤတၢ်ကလုၢ်လၢ ကဘၣ်လဲၤထီၣ်သုးက့တၢ သုးက့ယဲၢ်သုးက့တၢန့ၣ် အကဘၣ်ခးလၢပျီလီၤ. ဖဲဝဲဟဲထီၣ်သၢထီၣ် PDF တနံၤန့ၣ် အပာ်လၢယဖိဒိၣ်ခွါသဲး အပာ်လၢယဖိဒိၣ်ခွါသဲး လၢယကၠီန့ၣ် အဝဲက့ၤမၢလီၤဝဲဒၣ်အဖိခွါ ဝၤညီက့ၤလီၤခွံဂၤနီၤ အဝဲဝၤညီက့ၤလီၤခွံဂၤ တၢ်လၢပှၤက့ၤ BGF န့ၣ် တမ့ၢ်လၢသုးလီၢ်လံၤအိၣ်ဘၣ် အဝဲဘၣ်သးလၢ ပှၤလဲၤခးသုးက့ယဲၢ် လၢသုးက့တၢနီၤ ဘၣ်သးဝဲဒ်သိးယယီၤဖးတဲယၤန့ၣ် ယယီၤဖးန့ၣ် ဘၣ်သးလၢအဝဲတဲလီၤလၢအဖဲဘူၣ်တၢ်သးဝဲန့ၣ် ဝဲအိၣ်လၢကီၢ်ပယီၤန့ၣ် ဝဲတဲဝဲဒီးဘူၣ်ဘၣ်ခိၣ်ဃိန့ၣ် အဝဲအ့တဲဝဲန့ၣ် တၢ်ဘၣ်ယိၣ်ခဲအိၣ်လၢအိၣ်မး ပကတဲဒ်လဲၣ် ပှၤကဖီၣ်အိၣ်မး တၢ်သးဝဲန့ၣ် ဝဲတဲတဘူၣ်ဘၣ် အဝဲမၤလၢယတဲန့ၣ် ယၤသ့ၣ်ဒီးယတဲတဘူၣ်ဘၣ် ပတဲဒ်လဲၣ် အဝဲ ယကတဲလီၤဒီး ခဲကီၢ်ဒီး ပှၤကဃုယၤ မ့ၢ်ပှၤကမၤယၤတၢ်မံၤမံၤဧါ ယဝဲဒီးယတဲတဘူၣ်ဘၣ်နီၤ တၢ်ကလၢကက့န့ၣ် နသု ကနၣ်ဝဲလၢ ပှၤထုးထီၣ်လ့ၣ်အိၣ်တဘ့ၣ်နီၤ, ပှၤထုးထီၣ်လ့ၣ်တဘ့ၣ်န့ၣ် ပကတဲဒိယလဲၣ် သုးက့ယဲၢ် သုးခိၣ်ဘီကၠီၤဟဲနီၤ, ဒ်သိး အကဖီၣ်သးကွဲးထူဝ့အီၤန့ၣ်လီၤ, အကဖီၣ်သးဖုတဟိၣ်န့ၣ်လီၤ. တုၤလၢသုးက့ယဲၢ်သုးခိၣ်အံၤဖီၣ်ကွဲးထူဝ့လၢ ဖုတဟိၣ်န့ၣ် တၢ်ဘၣ်ယိၣ်ကအိၣ်ဝဲသးလၢသုးက့နွံဘ့ၣ်န့ၣ် အဝဲဘီကၠီၤဟဲန့ၣ် အကဲထီၣ်သုးခိၣ်ကျၢၢ်လီၤဒီး တၢ်ဘၣ်ယိၣ်ကအိၣ်ထီၣ် သုးက့နွံဘ့ၣ်န့ၣ် ကခးဖှိၣ်ဒီးတဘျီလီၤ မ့ၢ်ဧါ, အကခးဖှိၣ်ဒီး BGF မ့ၢ်ဂ့ၤ, အကခးဖှိၣ်ပယီၤဒီးမ့ၢ်ဂ့ၤ, တၢ်မၤသးတၢ်ကလၢကယဲၢ်န့ၣ် အသုလဲၤထံၣ်လိာ်သးခါန့ၣ် အသုတဲတကိးလိာ်သး ဝဲတသ့ၣ်ညါနီတဂၤဘၣ်နီၤ, လၢလံာ်လၢ်သဲးထီၣ်အတီၤ 10 ဘျဲၣ်န့ၣ်နီၤ, ဝဲတသ့ၣ်ညါနီတဂၤဘၣ်နီၤ, တၢ်သးလၢယဲၢ်ယီၤဖးန့ၣ် လဲၤထံၣ်ဘၣ်ဝဲ, ယဲၢ်ယီၤဖးန့ၣ်တဲအသု, တၢ်မၤန့ၣ်မၤယါန့ၣ်တဂ့ၤ ပှၤကညီဖိကတဲကဒဲးလီၤ, လၢမီၤဆံၣ်သူးန့ၣ် အဝဲတဲယဲၢ်ယီၤဖး, တၢ်ခါန့ၣ် တဘၣ်ဆၢနၤဘၣ်န့ၣ် နတလိၣ်တဲတဂ့ၤ ဝဲနီၤ, အသုတၢ်မၤလၢအသုကစၢ်န့ၣ် ဝဲမၤဝဲလီၤ, တၢ်သးလၢယသးန့ၣ် ပကတဲဒ်လဲၣ်, တၢ်ခဲလၢာ်ခဲဆ့န့ၣ်ဒ်သိး ဖုမုၢ်ထူသဲး ပကတဲဒ်လဲၣ် ဒ်သိးကွဲးထူဝ့သဲးန့ၣ် KNU ခိၣ်နၢ်လၢအိၣ်တၢ်လီၢ်ခိၣ်ယုၢ်န့ၣ် အသုလဲၤထံၣ်အသုတဲတကိးလိာ်သးခါန့ၣ် ယနီၢ်ဝၤန့ၣ် ဝၤတဒူးလဲၤလီၤလၢ ဝၤအကျါဘၣ်, ဝၤပာ်လၢလၢတၢ်ကပၤလီၤ, ဝၤပာ်လၢလၢတၢ်ကပၤန့ၣ်မ့ၢ် ပှၤတဲတၢ်တဲကလဲၣ်ကလဲၣ်ဒီး အသုတသ့ၣ်ညါအီၤဒံးဘၣ်, တၢ်သးအသုထွဲလၢတၢ်ချၢဒီး အသုတဲတကိးသးလၢ ဖုမုၢ်ထူလၢကွဲးထူဝ့န့ၣ် အသုကဘၣ်မၤယါန့ၣ် ဒ်သိးလၢ NCA ကျဲန့ၣ် အသုအ့ၣ်တကွၢ် အသုအ့ၣ်တလူၤကွီၢ်ထွဲဝဲန့ၣ် အဝဲ ပှၤကမၤ ပတဲဒ်လဲၣ် လၢပှၤနဲၣ်အမုၢ်ကျိၤဝဲၤကွာ်ယိၣ်န့ၣ် အသုတန့ၢ်ဘၣ်ဝဲလီၤပှၤ, ဒ်သိးလၢပှၤနဲၣ်အစ့ယိၣ်န့ၣ် စ့အီၤဒီး ပှၤနဲၣ်အသုန့ၣ် တမ့ၢ်လၢစ့န့ၣ်ကတုၤလၢအသုအိၣ်တမ့ၢ်ဒံးဘၣ်, စ့န့ၣ်ပှၤပာ်ဃာ်ဝဲလီၤ တၢ်သးအသုမၤတၢ်မၤအ့ အ့လၢပှဲၤဒီး စ့ယိၣ်န့ၣ်ပှၤကနဲၣ်အသုမး ကန့ၣ်မး ကန့ၣ် တၢ်သးလၢ အဝဲကွဲးထူဝ့လၢ အဝဲဖုတဟိၣ်န့ၣ် အဝဲတဲဒုးသ့ၣ်ညါအီၤနီတဂၤတဂ့ၤနီၤ, ဝဲဒုးသ့ၣ်ညါသုးက့ယဲၢ်သုးခိၣ်ဒီး တၢ်ဘၣ်ယိၣ်ကအိၣ်လီၤ, ဒ်သိးသုးက့ယဲၢ်သုးခိၣ်အံၤဖီၣ်ဒီး ပတဲဒိ လၢနီၤ သုးက့ယဲၢ်သုးခိၣ်ဒီးပှၤထီၣ်ခးထီၣ်ဒိၣ်ဝဲမ့ၢ်ဧါ, တၢ်ဝဲ အသုးက့ယဲၢ်သုးခိၣ်ဒီး အဝဲခးပယီၤမးနီၤ, အဝဲခးပယီၤဒီး အဝဲအဖိခးပစဲမးနီၤ အဝဲခးပယီၤလၢဝဲခးပစဲန့ၣ် အခါအံၤန့ၣ် မီၤဆံၣ်သူးဒီး အဝဲကွၢ်လၢအပျဲၢ်ဘၣ်ဒိအါ, အပျဲၢ်ဘၣ်ဒိအါန့ၣ် ပှၤဘၣ်ဒိဘၣ်မးလီၤ, ပှၤက့ၤလီၤသၢမုၢ်လၢကါဘၣ်မးလီၤ, ဒ်သိးပှၤတဲလီၤတၢ်ကစီၣ်ယိၣ်န့ၣ် မီၤဆံၣ်သူးတဲဝဲ အိၣ်ခိးအိၣ်ခိးတမ့ၢ်ဝဲဒ်န့ၣ်ဒ်န့ၣ်, နသုတလိၣ်ဘၣ်နာ်ဒံးနီၤ, မီၤဆံၣ်သူးတၢ်မၤန့ၣ် မီၤဆံၣ်သူးကမၤဝဲလီၤ, နသုတၢ်မၤန့ၣ် နသုကမၤဝဲလီၤ, ဒ်သိးလၢ ဗိုလ်မှူးကျော်ဝဲတဲဝဲန့ၣ် ဗိုလ်မှူးကျော်တဲတၢ်တဲန့ၣ် ဘၣ်ဆဲးလၢ ပကတဲဒိယလဲၣ် တၢ်လၢမ့ၢ်ဘိၣ်န့ၣ် ပကွဲးလီၤလီၤဒီး ဒ်သိးပှၤတဲပှၤဘိၣ်တၢ်ကံးညာ် ဘိၣ်ဒီး တၢ်ကံးညာ်န့ၣ် ပှၤအံၤကွဲးလီၤဒီး အဝဲဖျါထီၣ်ဝဲန့ၣ်မးနီၤ, န့ၣ် ဒ်သိးလၢအသုလဲၤအိၣ်ဖှိၣ်ဘၣ်န့ၣ် အသုလဲၤအိၣ်ဖှိၣ်ဗိုလ်မှူးကျော်တဂၤ, မီၤဆံၣ်သူးတဂၤ, ကွဲးထူဝ့ လၢဖုဒိၣ်ခိၣ် လၢ ဖုဒိၣ်ခိၣ်တကိးတဂၤခံဂၤမးနီၤ, လၢပှၤညီလၢအခိၣ်နၢ်ဒိၣ်ထီအံၤန့ၣ်မးနီၤ, အသုလဲၤအိၣ်ဖှိၣ်မးနီၤ, အသုလဲၤအိၣ်ဖှိၣ်ဒီးအသုတဲလီၤဝဲဒီး မ့ၢ်ဧါ, ဒုးသ့ၣ်ညါသုးက့နီၣ်ဘ့ၣ်တဂ့ၤ အသုတဲယၤန့ၣ်, နသုဒုးသ့ၣ်ညါသုးက့ဒုး တၢ်ဘၣ်ယိၣ်ကဟဲအိၣ်ထီၣ် မ့ၢ်ဧါနီၤ, ဒ်သိးလၢပကတဲဒိယလဲၣ် ဒ်သိးအဝဲ ဖုကၠီနံၤတဲခါအံၤ အခါဝဲ အသုအိၣ်လၢစ့ယိၤမးနီၤ, ဒ်သိးဖုကၠီနံၤတဲဝဲ တလိၣ်ခးလီၤဘၣ် မ့ၢ်ဧါ, တဘၣ်သးနၢ်ဟူကျိသီၣ်လီၤဘၣ် မ့ၢ်ဧါ, တၢ်ဖုကၠီနံၤလၢလီၤဒီး ပှၤကွ့ၢ်တံၢ်လၢပဆါမ့ၢ်ဧါ, မီၤဆံၣ်သူးကွ့ၢ်တံၢ်လၢပဆါမးလီၤ, နဖုဒိၣ်ခိၣ်ဒီးယၤန့ၣ်လီၤ ပှၤကွ့ၢ်တံၢ်လၢပဆါမးလီၤ, အဝဲကတဲအီၤဒီး အဝဲတဲတထီၣ်ဘၣ် အဝဲကမၤဖဲ အဟံၣ်ဖိဃီဖိတကရၢဂီၢ်ဒီး အဝဲသူၣ်ထီၣ်ဟံၣ်သူၣ်ထီၣ်ဃီဒီး အဝဲတဲယၤလဲၣ် အဝဲကမၤအီၣ်စံးဘှါယံၤတစဲးတမှဲဒီး ကဲယၤလီၤနီၤ, လၢအပျဲၢ်လၢပှၤကညီဘၣ်ကံၣ်ဘၣ်ဟး ပှၤကညီဘၣ်ကီဘၣ်ခဲကၠိၣ်နီၤဒီး အဝဲတဆိကမိၣ်လၢၤဘၣ် အဝဲဆိကမိၣ်ဝဲဖဲ အဝဲအ့ၣ်သံနာ်က့ၤသ့ၣ်ဒီး အဝဲကဆိကမိၣ်ဝဲဖဲ အဝဲအ့ၣ်သံနာ်က့ၤသ့ၣ် အဖိလံၤအိၣ်ဒီးလီၢ်ခံန့ၣ် အဖိလံၤအိၣ်အ့ၣ်သံန့ၣ် အသးမုာ်လီၤ, အဝဲဆိကမိၣ်သးတ့ၢ်န့ၣ်လီၤနီၤ, တၢ်သးဒ်သိးလၢယဲၢ်ယီၤဖးတဲဝဲန့ၣ် တၢ်ယဲၢ်ယီၤဖးဒီးဝဲတဲပကဲမးနီၤ, ယီၤဖးတဲပကဲဒီး ယတဲဒိယလဲၣ် ဒ်သိးအဝဲတဲတၢ်တဲ အဝဲဃုန့ၣ်ဒီး ယဲၢ်ယီၤဖးန့ၣ် အဝဲတဲယၤဒ်န့ၣ်လီၤ, သုဂၤဒီးတအိၣ်နီတမံၤဘၣ်နီၤ, တၢ်သးသုဒဲးထံၣ်အသုထံၣ်တၢ်ဝဲတလီၤ, ပှၤတသ့ၣ်ညါနီတဂၤဘၣ်နီၤ. ဝဲဒ့အိၣ်နၢ်ဟူလၢမုၢ်ကု ဒ့အိၣ်တဲလၢအကမၢပှၤခးဖျိး သုးက့တၢတၢ်မၤတ့ၢ်လၢတၢ်မၤ သုးက့ယဲၢ်မ့ၢ်မ့ၢ်ယၤ အဝဲတၢ်တခါန့ၣ် အဝဲတဲဝဲပှၤတလီၤနီၤ, အဝဲမ့ၢ်ပှၤဖျါ တမ့ၢ်လၢမီၤဆံၣ်သူးတၢ်တဲန့ၣ် ပကတဲလၢမီၤဆံၣ်သူး မ့ၢ်အဝဲကတဲဝဲဟီဧါ မ့ၢ်အဝဲကွဲးထူဝ့လၢဖုဒိ လၢပိာ်မုၣ်ကၠီကတဲဝဲဟီန့ၣ် ပတသ့ၣ်ညါဘၣ်, အဝဲန့ၣ်ယၤ တၢ်လၢယနီၢ်ဝၤန့ၣ် ဝၤတဒိးထီၣ်လၢတၢ်လၢလၢတၢ်စုကဝဲၤပူၤဘၣ်, ဝၤဒိးအိၣ်လၢလၢတၢ်ချၢလီၤ. ဒ်သိးလၢယနီၢ်ဝၤတဲထီၣ်တၢ်တဲ ပှၤကညီကဒဲဒဲလီၤ နသုတလိၣ်မၤ မၤတဂ့ၤ, မ့ၢ်ဧါ, ကညီကဒဲဒဲလီၤ ခဲကီးဒီးကထံၣ်လိာ်သးလၢ အဂ့ၤအဝါမး, လၢမီၤဆံၣ်သူၤန့ၣ် ဝဲတဲထီၣ်ယနီၢ်ဝၤလၢတၢ်ခါန့ၣ် အတဘၣ်ဆၢနၤဘၣ်န့ၣ် နလိၣ်မၤဘၣ်ဆၢတဂ့ၤ, တၢ်န့ၣ်တထံၣ်နီၤ, ဒ်သိးလၢအဝဲတဲတၢ်တဲတခါန့ၣ် ပတဲဒ်လဲၣ် လၢအသုတၢ်အိၣ်သးအိၣ်န့ၣ် သုးက့ယဲၢ်လၢသုးက့တၢန့ၣ် အသုကထးလီၤတဘၣ်လီၤ. တၢ်လၢသုးက့လွံၢ်ဂၤန့ၣ် ပတဲဒ်ဒီးသုးက့ဃုသဲး တၢ်သးစူၢ်နီၣ်ဒီးမ့ၢ်အခိၣ်နၢ်မၤအပၢၤဒီးပတသ့ၣ်ညါမး, တၢ်စူၢ်န့ၣ်ဝဲယဲၢ်နီၢ်ဝၤတဲပၠးယၤမးနီၤ, တၢ်မၤသးလၢ ဒ်သိး သုးက့ယဲၢ်လၢသုးက့ဃုန့ၣ် အဝဲ သုးက့ယဲၢ်လၢသုးက့တၢန့ၣ် အဝဲန့ၣ် အခိၣ်နၢ်မၢလီၤဝဲစ့ၢ်လီၤနီၤ, တမ့ၢ်လၢအခိၣ်နၢ် တမ့ၢ်လၢအခိၣ်နၢ်လၢအဝဲ ပစဲအခိၣ်နၢ်တမ့ၢ်ဘၣ်နီၤ, ကမ့ၢ်ဝဲအခိၣ်နၢ်ဖဲ KNU အခိၣ်နၢ် ထံၣ်န့ၣ်လီၤ. အခါအံၤတၢ်အခိၣ်နၢ်ဒိၣ်ဒီးဖုကဒိ, ဖုကဒိလၢကွဲၤထူဝ့ၢ်သဲးလီၤ. လၢမါညံမီၤသဲး ပတဲဒ်လဲၣ်, လၢလၢနတ့ၢ်ဧါ, ဖုကဒိထုးအီၤလံာ်တဘ့ၣ်န့ၣ် အမါညံမီၤဒီး အလဲၤထီၣ်ခးယါဖုကဒိဒီးမ့ၢ်ဧါ, နဘၣ်ဆိကမိၣ်န့ၣ်နီၤ, ဝၤတကၠိန့ၣ် ဝၤတဘူၣ်ဃီလီၤ. ဘၣ်ဆၣ်လၢဝၤညီကဲအခိၣ်နၢ် ဝၤဖုကဒိတကိးတကၠိန့ၣ် နကဘၣ်ဖီၣ်လီၤကၠိလီၤဝဲကၠိန့ၣ်, နတဖီၣ်န့ၣ် တဃၣ်န့ၣ် NCA အကျဲန့ၣ် ဝဲကလဲၤဝဲလီၤ. တၢ်တမ့ၢ်တၢ်ဂ့ၤတၢ်ဝါမ့ၢ်ဧါ, NCA အကျဲန့ၣ် ပယီၤတဆိကမိၣ်လဲၣ်မ့ၢ်ဧါ. တၢ်လၢတၢ်ဟဲကဲဒ်သိးပယီၤသ့ၣ်အနၤအံၤ NCA အကျဲဝဲကမၤလၢ ဝဲတမၤနီတဂၤလၢၤဘၣ်, မ့ၢ်ဧါ. သုးတဖုမးတမၤနီတဂၤ ဝဲခးကိးဖုဒဲးမ့ၢ်ဧါ, အဝဲဒီးအဝဲတဖုလီၤ အဝဲထုးထီၣ်လံာ်တဘ့ၣ်န့ၣ် ပှၤကွၢ်လီၤယၤ ပှၤသူၣ်ဖှီၣ်ပှၤသးဖှီၣ်ဘၣ်နီၤ မ့ၢ်လၢညၣ်ဃ့ညၣ်ဃ့လီၤတဲာ်ပူၤဒီးမ့ၢ်ဧါ. နဘၣ်ဆိကမိၣ်န့ၣ်မ့ၢ်ဧါ, အသုဒီး အသုဆိကမိၣ်န့ၣ် အသုကအီၣ်ဘၣ် အသုတၢ်မၤလၢအသုကစၢ် အသုကအီၣ်ဘၣ်တကဲးတမှဲၤ ပတဲဒ်ယၤလဲၣ် အသုအသံနာ်က့သ့ၣ် အဖိလံၤအိၣ် အသုကအီၣ်ဘၣ်န့ၣ် ဘၣ်သုသးမုာ်လီၤမး. တၢ်သးယဲ တၢ်သးယဲယနီၢ်မၤတဲန့ၣ် ယတဲယၤညီနီၤ, တၢ်သးပတဲဒ်ယၤလဲၣ် တၢ်ကလဲၤကက့န့ၣ် ကွဲၤထူဝ့ၢ်လၢ ဖုကဒိန့ၣ် အသ့ဘၣ်န့ၣ် အီၣ်မ့ၢ်သုးက့ယဲၢ်ခိၣ်ဖီၣ်ဝဲန့ၣ် မ့ၢ်ဧါ, သုးက့ယဲၢ်ခိၣ်အံၤဖီၣ်ဝဲန့ၣ် သုးက့ယဲၢ်ခိၣ်န့ၣ် အကကဲထီၣ်လၢသုးခိၣ်ဒိၣ်စိ မ့ၢ်ဧါနီၤ, ပဘၣ်သးလၢအသုကဲထီၣ်သုးခိၣ်ဒိၣ်စိ, တၢ်တထံၣ်န့ၣ် သုးက့နွံဘ့ၣ်အပူၤန့ၣ် ပှၤအဲၣ်ဒိးသ့ၣ်ညါလၢကၠီပျီမီန့ၣ် ပကအဲၣ်မၤတန့ၢ်လၢၤဘၣ်, ပယီၤဒီးမၤတန့ၢ် အခါအံၤ ပယီၤဂ့ၢ်ဘါတအိၣ်လဲၣ်မ့ၢ်ဧါ, ပယီၤဂ့ၢ်ဘါလီၤကၢ်လဲၣ်မ့ၢ်ဧါ, ပယီၤဂ့ၢ်ဘါလဲၤလၢကဆ့ဒီးဝၤခး လဲၤလၢကၠီဒုအီၤဒီးလၢဝၢ်ဒီးဝၤခး ဝၤခးကီ လဲၤထီၣ်လၢ တီၤကံအီၤဒီးဝၤခး ဝၤခးကိးမံၤဒဲးလီၤမ့ၢ်ဧါ. ပယီၤအဂ့ၢ်အဘါတအိၣ်လၢၤဘၣ်န့ၣ် လၢမီၤဆံၣ်သူၤဒီးန့ၣ် ဝဲလဲၤဘီးဆ့ထၢၣ်ဒီးဝဲဒီး ပယီၤခိၣ်ဒိၣ်စိဒီး မ့ၢ်ဧါ, အလဲၤဘီးဆ့ထၢၣ်ဝဲဒီး ဒ်သိးလၢပယီၤဒီး အကမူလီၤအဂီၢ်ဒီး အဝဲလဲၤဘီးထီၣ်ဝဲမး, တၢ်ခဲလၢာ်ခဲဆ့န့ၣ်ဧါ, ပတဲတီတီန့ၣ် ဒ်သိးသုးက့ယဲၢ်သုးခိၣ်န့ၣ်နီၢ်နီၢ်န့ၣ် အကဘၣ်လဲၤကျဲၤဝဲလၢအကဘၣ်ဖီၣ်ဝဲကွဲၤထူဝ့ၢ်လၢ အဝဲ တၢ်ကတိၤခိၣ်ခံဂၤန့ၣ်, ဖီၣ်တၢ်ခံဂၤန့ၣ် အအံၤန့ၣ်န့ၣ် ဝၤတဂၤမးသီၣ်တဘူၣ်ဘၣ်, ဝၤတဂၤမးသီၣ်တဘူၣ်ဘၣ်နီၤ, သုးက့ဃုသုးခိၣ်ဒီးဃိးထီၣ်တဘူၣ်လၢၤဘၣ်, သုးက့နွံသုးခိၣ်ဒီးဃိးထီၣ်တဘူၣ်ဘၣ်, သုးက့လွံၢ်ဒီးဃိးထီၣ်တဘူၣ်ဘၣ်, မ့ၢ်ဧါ, သုးက့သၢဒီးဃိးထီၣ်တဘူၣ်ဘၣ်, မ့ၢ်ဧါ, ပှၤဃိးထီၣ်တဘူၣ်နီတဂၤဘၣ်, အဝဲဒီးအဝဲခးပယီၤလၢန့ၣ် ဝၤထီၣ်ခးဒီဒူၣ်လံ, မ့ၢ်ဧါ, ဝၤထီၣ်ခးဒီဒူၣ်လံ, တလိၣ်သးဆံးဘၣ်မ့ၢ်ဧါ, ဒ်သိးယီၤဖးတဲယၤန့ၣ် နသုဝၤဖီၣ်အံၤန့ၢ်ဝၤခံဂၤန့ၣ် မ့ၢ်သုတၢ်ဝံၤလီၤ, နသုတၢ်တဘ့ၣ်နသုကန့ၢ်သုစှၤလံ, အခါအံၤပကဲတထီၣ်လၢၤဘၣ်, အခါအံၤပကဲ တဲဝဲတနီၤအံၤ ပထီၣ်နာ်က့သ့ၣ် ပကဘၣ်ဒိ, မ့ၢ်ပတထီၣ်ဘၣ်မ့ၢ်ဧါ, ပှၤမၢလီၤပလဲၤလိာ်ပံ ပလဲၤတဘူးယဘၣ်, လဲၤနာ်က့သ့ၣ် လဲၤလၢကနၣ်လီၤ, လဲၤလၢ ဟးယီၢ်ကြီတၢ်လၢန့ၣ်တကဲး ဟးခွဲးတိဟးခွဲးဃီၤလၢန့ၣ်တကဲးကဲးလီၤ, လၢကထီၣ်ခးဘၣ်မးန့ၣ် ထီၣ်တဘူးလၢၤဘၣ်, မ့ၢ်ဧါ, ပှၤကဆိကမိၣ်ဝဲလၢ ပှၤကညီဖိကဒဲကဒဲလီၤ ဟဲမၤလီၤသးဒ်အံၤ, မ့ၢ်ဧါ, ဒ်သိးမီၤဆံၣ်သူၤနဲၣ်လီၤတၢ်ကလုၢ်အီၣ်မးလၢပှၤခးန့ၣ် ပကအဲၣ်န့ၣ်ဘၣ်တနီၤန့ၣ် အသုတဲဝဲ, ပှၤခးတလီၤဘၣ်, ခးတဝံၣ်ဘၣ်, တၢ်သးခိၣ်နၢ်နဲၣ်လီၤဝဲဒီးမၤတဘၣ်ဒီး လဲၤပူၤလဲၤက့ၤဝဲဒ်န့ၣ်တၢ်လီၤ, ဒ်န့ၣ်တၢ်လီၤ, တၢ်သးတၢ်ညါအံၤတဲဒၣ်အံၤကတဲပှဲၤလီၤနီၤ, အိၣ်ဆူၣ်ချ့ဝဲဒၣ် OK နီၤ, အဝဲန့ၣ် ဒီပုၢ်ဝဲၢ်တဂၤ အဝဲတဲပျးဒ်သုနၢ်ဟူအသိးလီၤနီၤ, တလိၣ်ယတဲအါဘၣ်ဒီး နကွၢ်ဝဲဒၣ်လၢအဝဲတဲဒၣ်န့ၣ်နီၤ, အဝဲန့ၣ် လၢတၢ်ပျံၤတၢ်ဖုးအဖီခိၣ်နီၤ, စံးတၢ်န့ၣ် တၢ်ပျံၤတၢ်ဖုးအိၣ်ဝဲဒၣ်လၢအကစၢ်အဝဲန့ၣ် တၢ်ဘံၣ်တၢ်ဘၢအဂီၢ်, ဘၣ်ဆၣ်ဒီးအဝဲကျဲးစၢးဒီးတဲပျးဝဲ အဃိသတးန့ၣ် ယတဲဝဲဒၣ်ဘူးလၢတၢ်ဂ့ၢ်တၢ်ကျိၤလၢအဝဲတဲဝဲန့ၣ်မ့ၢ်ဝဲဒၣ်မ့ၢ်တီလီၤမ့ၢ်နီၤ. အဃိသတးန့ၣ်နီၤ ယအဲၣ်ဒိးအဝဲန့ၣ် ယအဲၣ်ဒိးတဲဒ်လဲၣ် တၢ်ပဲာ်ထံနီၤဖးအီၤဒ်န့ၣ် အိၣ်ဝဲဒၣ်လၢသုစုပူၤလီၤနီၤ. ဘၣ်မနုၤအဃိလဲၣ် သုကနၣ်ဒီးသုနၢ်ပၢၢ်လီၤမ့ၢ်နီၤ, တလိၣ်တဲအါဘၣ်နီၤ. အဃိန့ၣ် ခိၣ်နၢ်လၢအဝဲန့ၣ် အကမၤဟးဂီၤက့ၤပပှၤကလုာ်ဒုးနီၤ, အဝဲန့ၣ် ပကဘၣ်ထဲးကွံာ်လၢအဂံၢ်ခီၣ်ထံးလီၤမ့ၢ်နီၤ, ပကဘၣ်ထဲးကွံာ်လၢအဂံၢ်ခီၣ်ထံးဒူဒူလီၤနီၤ. ပမ့ၢ်အါနၤလိာ်သးဒုး တဘျီညါအံၤဒုးတန့ၢ်လၢၤဘၣ်နီၤ. တဘျီညါအံၤပမ့ၢ်ဆိန့ၣ်နီၤ ပပှၤကလုာ်လီၤမၢ်အလၤလၤအိၣ် ဘၣ်မနုၤဃိလဲၣ်နီၤ. အဝဲန့ၣ် ပယီၤကလုာ် ပယီၤသုးဝဲအံၤန့ၣ်နီၤ အၢဆံးအါလဲၣ်န့ၣ်နီၤ ပှၤထံၣ်လၢဟီၣ်ခိၣ်ဒီဘ့ၣ်လံ. အဃိသတးန့ၣ် ပှၤလၢအဆီၣ်ထွဲဒံးအီၤသ့ၣ်တဖၣ်န့ၣ် အမဲာ်ဘျီၣ်နီၤ အခိၣ်နူာ်တအိၣ်ဘၣ်နီၤ အနၢ်တဟူတၢ်ဘၣ်နီၤ. အဃိသတးန့ၣ် အိၣ်ဒၣ်ပှၤဒ်သ့ၣ်တဖၣ်လၢအဆီၣ်ထွဲအီၤ. အဃိန့ၣ် ခိၣ်နၢ်ဒ်လၢမ့ၢ်အိၣ်လၢပကျါန့ၣ်နီၤ ပတလိၣ်ပျံၤဘၣ် ဘၣ်ထဲးလီၤကွံာ်အီၤဒူဒူလီၤမ့ၢ်နီၤ အဝဲန့ၣ် Okay နီၤ. ဒီးတၢ်ဘျုးဒိၣ်မးနီၤ လၢသုဒိကနၣ်ဒၣ်တၢ်ကစီၣ်ဒီး ယအဲၣ်ဒိးလဲၤဝဲဒၣ်လၢ ယအဲၣ်ဒိးလဲၤဝဲဒၣ်ခံခါတခါန့ၣ်နီၤ တမ့ၢ်ဝဲဒၣ်တၢ်ကစီၣ်ဘၣ်နီၤ. ယအဲၣ်ဒိးဆှၢဝဲဒၣ် message လိၤလိၤလၢဒီပုၢ်ဝဲၢ်လၢအမၤတၢ်လၢ အအိၣ်ဝဲဒၣ်လၢ BGF အပူၤသ့ၣ်တဖၣ်မ့ၢ်နီၤ အမၤတၢ်လၢမီၤဆံသူး အဝဲန့ၣ်အဖီလာ်သ့ၣ်တဖၣ်မ့ၢ်နီၤ. အဃိသတးန့ၣ်နီၤ အိၣ်ခိးဒိကနၣ်ဝဲဒၣ်အဝဲန့ၣ် ပကတဲဒ်လဲၣ် ဆူညါတခါမ့ၢ်နီၤ ဒီးယအဲၣ်ဒိးလၢသုက share စ့ၢ်ကီး ဒီးတချုးပလဲၤဘၣ်န့ၣ် ကပျးန့ၢ်သု video ကးကီးလီၤနံၤတခါအံၤ. သုမၤဘူးဘျီဘျီ ပဘါယွၤတဝံၤဒံးဘၣ် ဒဲကံအီၤန့ၣ် ဂဲၤကၠီန့ၣ်. Okay တၢ်ဘျုးဒိၣ်မးနီၤ အဝဲန့ၣ် သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ. ဒီးသုမ့ၢ်ကွၢ်ဘၣ်ဖုးဝဲဒၣ်လၢအဝဲန့ၣ် ကီၢ်သူလ့ၤ Today အ YouTube channel န့ၣ်နီၤ ယအဲၣ်ဒိးဟ့ၣ်ဂံၢ်ဘါလၢသုကလဲၤ subscribe က့ၤအီၤနီၤ. အဝဲသ့ၣ်အဲၣ်ဒိးမၤရၤလီၤအါထီၣ်တၢ်ကစီၣ်ဒီး အဲၣ်ဒိးမၤဝဲဒၣ်ဒ်သိး အကကဲထီၣ်ဝဲဒၣ်အဝဲန့ၣ် YouTube membership မ့ၢ်နီၤ. ဘၣ်မနုၤဃိလဲၣ် ပမ့ၢ်ကဲထီၣ် YouTube membership မးန့ၣ်နီၤ တၢ်ဆၢကတီၢ်လၢပထၢနုာ်န့ၣ် ကဒိးန့ၢ်ဘၣ်စ့တစဲးတမှဲၤဒီး ပ salary တၢ်နာ်က့ ကကဲဘျုးဒီး ဘၣ်သ့ၣ်သ့ၣ်လၢတူၢ်မၤဘူၣ်မၤတီအဂီၢ်သ့ၣ် ကကဲဘျုးမ့ၢ်နီၤ. အဃိသတးန့ၣ် လဲၤ subscribe က့ၤစ့ၢ်ကီးဝဲဒၣ်အဝဲသ့ၣ်အ channel မ့ၢ်နီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်ဒ်န့ၣ် တၢ်ဘျုးဒိၣ်မးနီၤ. ပကလဲၤဝဲဒၣ်လၢတၢ်ကစီၣ်အဝဲန့ၣ် တၢ်ကတိၤသကိးမ့ၢ်နီၤ. ဆူညါတတီၢ်မ့ၢ်နီၤ အဝဲန့ၣ် တမ့ၢ်ဒၣ်တၢ်ကစီၣ်ဘၣ်နာ်က့ တၢ်ကတိၤသကိး တၢ်ဘျုး.